မဆါအံၤ အ့ဖြ့လါထီၣ် 3 သီ တၢ်ကစီၣ်, တၢ်ကစီၣ်အဆိကတၢၢ်လၢကညီသုးမုၢ် KNU သုးက့ 5 မုၢ်တြီၢ်ကီၢ်ရ့ၣ်အကိးညါပူၤ 2022 မၢ်ၡလါဒီတလါအတီၢ်ပူၤ သုးမီၤစိရိၤပှၤသုးဖိဒီး BGF ဖီလာ်အစုသ့ၣ်တဖၣ် ဒီးကညီသုးမုၢ် KNLA သုးဖိသ့ၣ်တဖၣ်အကဆူး တၢ်ဒုးကဲထီၣ် 359 ဘျီ, သုးမီၤစိရိၤတခီပၤအသုးရ့ၣ်အခိၣ်သံကွံာ်ခံဂၤ, အပှၤသုးဖိသံကွံာ် 118 ဂၤ, အဘၣ်ဒိအိၣ် 59 ဂၤန့ၣ်လီၤ. လၢတၢ်ဒုးတဘျီအံၤ သုးမီၤစိရိၤအသုးသိလ့ၣ်ဟးဂီၤကွံာ် 17 ခိၣ်, ပတီၢ်မုၢ်သုးလ့ၣ် 20 ခိၣ်, သုးမီၤစိရိၤအဘံၣ်ဘဲရူတၢ်လီၢ်တတီၤ KNLA မၤဟးဂီၤကွံာ်န့ၣ် ပသ့ၣ်ညါဘၣ်န့ၣ်လီၤ. KNLA အသုးက့ 5 တခီပၤ သုးဖိသံကွံာ်အဂၤ 10, ဘၣ်ဒိအိၣ် 28 ဂၤ, သုးမီၤစိရိၤတခီပၤခးလီၤဒၣ်လၢကျိဖးဒိၣ်ကျိဖိလၢ ဒူသဝီအကိးညါပူၤအဃိ ဒူဖိသဝီဖိသံကွံာ် 18 ဂၤ, ဘၣ်ဒိအိၣ်အဂၤ 10 န့ၣ်လီၤ. လၢဖၣ်ပူၣ်ကီၢ်ရ့ၣ်အကိးညါပူၤ သုးမီၤစိရိၤခးလီၤဒၣ်လၢကဘီယူၤ တ့ၢ်လီၤမ့ၣ်ပိၢ်အိၣ် 13 ဘျီန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ကချ့ၣ်ကီၢ်စဲၣ် ရွှေကူကီၢ်ဆၣ် ကျောက်ကြီးအသဝီဒီး မြို့လှအသဝီအကဆူးဖဲန့ၣ် သုးမီၤစိရိၤအချံလွံၢ်ဘ့ၣ်ဟဲထီၣ်ဝဲလၢ အ့ၣ်ယၣ်ဝတံၣ်ထံကျိအကိးညါပူၤလၢ မဆါအံၤ အ့ဖြ့လါထီၣ် 3 သီ ဂီၤခီ 6 နၣ်ရံၣ် မံးနံး 30 အဆၢကတီၢ်န့ၣ် မြို့လှ PDF ခီတကးအခိၣ်အတၢ်ခးအီၤလၢ 79 MM ကျိဖးဒိၣ် ဒီးခးအီၤလၢကျိဖိအဃိ သုးမီၤစိရိၤ အချံလီၤအုးကွံာ်တဘ့ၣ် အပှၤသုးဖိသ့ၣ်တဖၣ် အသံဒီးဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. မြို့လှ PDF တခီပၤဘၣ်ဒိဘၣ်ထံးတအိၣ် ဂုာ်ကွံာ်အခံန့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢယိၤကီၢ်စဲၣ် မွန်းကိုကီၢ်ရ့ၣ် တၢ်မိုင်းဖိုကဝီၤအကိးညါပူၤ MNDAA သုးက့ 511 ဒီးသုးမီၤစိရိၤအသုးမုၢ် 99 အသုးရ့ၣ် 420 တၢ်ဒုးကဲထီၣ်လၢမဆါအံၤ အ့ဖြ့လါထီၣ် 3 သီ မုၢ်ဃ့ၢ်လီၤ 10 နၣ်ရံၣ် 15 မံးနံးအဆၢကတီၢ် တၢ်ဒုးကဲထီၣ်ဖဲမွန်းကိုကီၢ်ရ့ၣ် ဟူကၣ်အသဝီဒီး ရွှေချစ်ဝင်းအသဝီကဆူးဖဲန့ၣ် တၢ်ဒုးကဲထီၣ်ဆူၣ်ဆူၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢအညၣ်ထးခီလၢစကဲၣ်ကီၢ်ဒိၣ် မြိုင်ကီၢ်ဆၣ် ရွှေလအသဝီဒီး မံစီၣ်အသဝီအကဆူးလၢ မဟါအ့ဖြ့လါထီၣ် 10 သီ အနံၤန့ၣ် သုးမီၤစိရိၤအပှၤသုးဖိ ခးဒၣ်လၢ 60 MM ကျိဖးဒိၣ် အဖျၢၣ် 30 အဘျဲၣ် ဒီး CDSOM ထီဒါတၢ်အဖုသ့ၣ်တဖၣ် အတၢ်က့ၤခးအီၤလၢ ရှီၣ်ဒၣ် drone သ့ၣ်တဖၣ်အဃိ တၢ်ဒုးကဲထီၣ်ဝံၤ ပသ့ၣ်ညါဘၣ်သုးမီၤစိရိၤအပှၤသုးဖိသံကွံာ်လွံၢ်ဂၤ ဘၣ်ဒိဘၣ်ထံးအိၣ်အါမးန့ၣ်လီၤ. တကးဒံးဘၣ်လၢအ့ဖြ့လါထီၣ် 1 သီ မုၢ်နၤခီအနၣ် 10 မံးနံး 30 အဆၢကတီၢ်န့ၣ် လၢမိၢ်ယွၤ စံးဘှါယ့တက္ကသိုလ်အကိးညါပူၤ လၢသင်္ကြန်အဂီၢ်န့ၣ် အဝဲသ့ၣ်ကဂဲၤကလံၤ ကၠီၣ်တၢ်အဖၢမုၢ်အဆၢကတီၢ်န့ၣ်န့ၣ် သုးမီၤစိရိၤအပှၤသုးဖိဒီးအပှၤလံာ်သ့ၣ်တဖၣ် အတၢ်လဲၤခီၣ် ဖဲန့ၣ်အဆၢကတီၢ်န့ၣ်န့ၣ် People Defense Force South Monywa ဒီး Black Dragon Special Task Force အဖုသ့ၣ်တဖၣ် တီခိၣ်ရိၣ်မဲ လဲၤခးဝဲဒၣ်လၢ ရှီၣ်ဒၣ် drone အဖျၢၣ် 10, 40 MM 15 ဖျၢၣ်, 60 MM 20 ဖျၢၣ်, နဲၣ်သး 15 ဖျၢၣ်ဒီး အပှၤသုးဖိခဲလၢာ်ခဲဆ့ပာ်အဂၤ 40 တၢ်ဒုးကဲထီၣ်ဖဲန့ၣ် တၢ်ဒုးကဲထီၣ်ဝံၤ ပသ့ၣ်ညါဘၣ်သုးမီၤစိရိၤအပှၤသုးဖိသံကွံာ်အဂၤ 10 န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ခင်ဦးကီၢ်ဆၣ် ပျဉ်းတောင်အသဝီဖဲန့ၣ်န့ၣ် သုးမီၤစိရိၤအပှၤသုးဖိဒီးအတၢ်မဲာ်ချံအိၣ်တၢ်လီၢ် လၢအ့ဖြ့လါထီၣ် 2 သီအနံၤ Royal Dragon Guerrilla Force အဖု အတၢ်လဲၤကွံာ်လီၤန့ၢ်မ့ၣ်ပိၢ်လၢ drone အဃိသုးမီၤစိရိၤ အသုးဖိသံကွံာ်တဂၤ ဘၣ်ဒိဘၣ်ထံးအိၣ်အါမး ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ခင်ဦးကီၢ်ဆၣ် ငါးကြီးတင်းကြီးအသဝီဖဲန့ၣ် သုးမီၤစိရိၤအပှၤသုးဖိသ့ၣ်တဖၣ်ဟဲထီၣ်အဂၤ 80 လၢ မဆါအံၤ အ့ဖြ့လါထီၣ် 3 သီ ဂီၤခီ 8 နၣ်ရံၣ်အဆၢကတီၢ် ခးဒၣ်လၢသဝီကညီပူၤ ကျိဖးဒိၣ်ကျိဖိ ဒီးဒူဖိသဝီဖိအဟံၣ်န့ၣ် ဒွဲၣ်အူကွံာ်အီၤလၢမ့ၣ်အူ ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ရေစကြိုကီၢ်ဆၣ် ဖျိၣ်ဘူအသဝီဖဲန့ၣ် သုးမီၤစိရိၤအပှၤသုးဖိသ့ၣ်တဖၣ် လၢမဆါအံၤ အ့ဖြ့လါထီၣ် 3 သီ အနံၤန့ၣ် ဝၤနုာ်လၢသဝီကညီပူၤ ခးဒၣ်လၢကျိဖးဒိၣ် ဒီးသဝီန့ၣ် ဒွဲၣ်အူကွံာ်ဝဲလၢမ့ၣ်အူ လၢသဝီကညီအပိာ်မုၣ်တဂၤ ခးသံကွံာ်ဝဲ ပသ့ၣ်ညါဘၣ်န့ၣ်လီၤ. လၢမဟါအ့ဖြ့လါထီၣ် 10 သီအနံၤန့ၣ် သုးမီၤစိရိၤအပှၤသုးဖိ ခဲလၢာ်ခဲဆ့အဂၤ 150 ဟဲဝၤနုာ်လၢ ရေစကြိုကီၢ်ဆၣ် ရေလယ်ကျွန်း လီၢ်ကဝီၤအကိးညါပူၤ သဝီသ့ၣ်တဖၣ် သဝီအမံၤမ့ၢ် မီးလောင်ကျွန်းသဝီ, မိဖုရားအသဝီ ဆၣ်ယၣ်အသဝီ ဒီးလ့ခိၣ်ယွၤအသဝီကိးညါပူၤ ဝၤနုာ်ဝဲ ဒွဲၣ်အူကွံာ် ခဲလၢာ်ခဲဆ့ 15 ဖျၢၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် တၢ်စဲၣ်ကီၢ်ဆၣ် စ့လၣ်အရူ ဖဲန့ၣ် သုးမီၤစိရိၤအပှၤသုးဖိဒီးအတၢ်မဲာ်ချံသ့ၣ်တဖၣ် ဒီရီၣ်သိလ့ၣ်ဒီး လဲၤဝဲတုၤလၢ ဝါယံာ်ငဲၢ်ဒီးယွၤသံသဝီအကပၤဖဲန့ၣ် ဖဲလၢမဟါ အ့ဖြ့လါထီၣ် 10 သီ မုၢ်နၤခီ 9 နၣ်ရံၣ်အဆၢကတီၢ်န့ၣ် Myanmar Defense Force ထ့ Tiger အဖုဒီး တၢ်စဲၣ် ပကဖ ရွှေဘို ကီၢ်ရ့ၣ် သုးရ့ၣ် 10 အဖုသ့ၣ်တဖၣ် တၢ်ခးထီၣ်ဃာ်အခိၣ် တၢ်ဆှၢလၢမ့ၣ်ပိၢ်အဃိ သုးမီၤစိရိၤအသုးသိလ့ၣ်တခိၣ် မ့ၣ်အူအီၣ်ဟးဂီၤကွံာ် အပှၤသုးဖိဒီးအတၢ်မဲာ်ချံသံကွံာ် 15 ဂၤ ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ မါတလ့ကီၢ်ဒိၣ် အမ့ၢ်သၣ်စၢ်ကီၢ်ဆၣ် ပၠံၤကၠံ ယၤလီၢ်ကဝီၤ ဘံၣ်ဘၢအခိၣ်အမံၤမ့ၢ် စီၤစိလွ့ၣ် အဝဲလၢမဆါအံၤ အ့ဖြ့လါထီၣ် 3 သီ ဂီၤခီ နၣ်ရံၣ် 11 ခီအဆၢကတီၢ် အဝဲကဟဲလၢဘံၣ်ဘၢရူဟဲဝဲအဆၢကတီၢ် ဘၣ်တၢ်ခးသံကွံာ်အီၤ ပသ့ၣ်ညါဘၣ်န့ၣ်လီၤ. လၢခံတတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ယ့စကၠိကီၢ်ဆၣ် ယ့လဲၣ်ကၠိကဝီၤ လၢမဆါအံၤ အ့ဖြ့လါထီၣ် 3 သီ ဂီၤခီ နၣ်ရံၣ် 10 မံးနံး 20 ဆံအဆၢကတီၢ်န့ၣ် သုးမီၤစိရိၤအသုးကျိၤတကျိၤဟဲထီၣ်အဆၢကတီၢ် မ့ၢ်ကၠၣ်ကီၢ်ရ့ၣ် နီၣ်ဂံၢ်ယဲၢ်သုးရ့ၣ် MGN 35 ပျောက်ကြားအဖုဒီး The Volume of Young Men အဖုသ့ၣ်တဖၣ် တီခိၣ်ရိၣ်မဲ အတၢ်ခီဆၢအီၤလၢမ့ၣ်ပိၢ်အဃိ သုးမီၤစိရိၤအပှၤသုးဖိသံကွံာ်ခံဂၤ ပာ်ဒိသ့ၣ်တဖၣ်အိၣ်အါမး ပသ့ၣ်ညါဘၣ်န့ၣ်လီၤ. PDF အဖုသ့ၣ်တဖၣ်လၢဆှၢဝဲမ့ၣ်ပိၢ်အလီၢ် အဝဲသ့ၣ် လဲၤ စှၤဝဲအဆၢကတီၢ်န့ၣ် မၤန့ၢ်ဝဲဒၣ် အံနါကၤမ့ၣ်ပိၢ်ခံဖျၢၣ် အဲမ့ၢ်ဘၣ်အီၤန့ၣ်သၢခါ ကပစ ထုးထီၣ်ဝဲ 2021, 5.56 ကျိချံ 52 ဖျၢၣ်, အံကွ့မါန့ၣ်တခါ, ကဘၣ်န့ၣ်ခံခါ, မူကၤအီကၠံအီၤန့ၣ်တဘ့ၣ်, ဒီးသုးတၢ်ပီးတၢ်လီသ့ၣ်တဖၣ်အါမး မၤန့ၢ်ဝဲပသ့ၣ်ညါဘၣ်န့ၣ်လီၤ. လၢခံတတီၤတၢ်ကဲထီၣ်အသးလၢဝ့ၢ်တကူၣ်ကီၢ်ဒိၣ် ကၠီတၣ်ကီၢ်ဆၣ် လၢအ့ဖြ့လါထီၣ် 10 သီ မုၢ်ဃ့ၢ်လီၤ 12 နၣ်ရံၣ် မံးနံး 30 ဆၢကတီၢ်န့ၣ် ယ့ၢ်ကွံာ်ဘါယၤအဖုသ့ၣ်တဖၣ် လဲၤခးဝဲဒၣ်သုးမီၤစိရိၤအဘံၣ်ဘၢ စိမိဒီးအပှၤသ့ၣ်တဖၣ် လဲၤခးဝဲအဆၢကတီၢ်န့ၣ် ဘံၣ်ဘၢစိမိဒီးအပှၤတဂၤသံကွံာ်, အပှၤအဂၤတဆဲးဘၣ်ဒိဘၣ်ထံးအိၣ်ပသ့ၣ်ညါဘၣ်န့ၣ်လီၤ. လၢဘံၣ်ဘၢစိမိအပျဲၢ်သ့ၣ်တဖၣ် က့ၤခးဝဲအဃိ ယ့ၢ်ကွံာ်ဘါယၤအပှၤသုးဖိဘၣ်ဒိတဂၤဖီၣ်န့ၢ်ဝဲ ဒီးတၢ်စုတၢ်ကဝဲၤပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်အံၤလီၤ. တၢ်ဘျုး.